တနံၤညါဒီးဟဲကဒီးလံနီၤ, တနံၤညါဒီး ယကတဲပၠးဘၣ်ဃးလၢဝဲဒၣ် ပှၤလၢဂုာ်ကျဲးစၢးန့ၢ်က့ၤထံသဘျ့ကီၢ်သဘျ့ လၢမၤန့ၢ်ဘၣ်က့ၤမၤန့ၢ်က့ၤဝဲ ဒီးပှၤလၢတနီၤ ဂုာ်ကျဲးစၢးမၤန့ၢ်အထံသဘျ့ကီၢ်သဘျ့ဘၣ်ဆၣ်သနာ်က့ ဆူနီၤမး, တန့ၢ်တၢ်နီတမံၤဘၣ် ဆူလၢကၠီပျီမီန့ၣ်, လၢအကျါန့ၣ် ယပာ်အါထီၣ်စ့ၢ်ကီးတၢ်ကတိၤလၢ rebel မ့ၢ်ဂ့ၤဒီး human right ဒီး activist advocacy မးနီၤ, အဝဲန့ၣ် ယပာ်ထီၣ်ဝဲဒၣ်တၢ်ကတိၤလၢ တၢ်ကတိၤလၢတၢ်ဖီလာ်သၢဖျၢၣ်အီၤန့ၣ် ယကတဲအါထီၣ်ဂ့ၤတစဲးဒီး ယကတဲအါထီၣ် rebel အီၤန့ၣ် ယကတဲအါထီၣ်လၢခံတဝီ, အဝဲဒၣ် ယကတဲအါထီၣ်လၢခံတဝီ အဝဲဒၣ် ယကနၣ်ယကတဲဆိလၢ human right activist တစဲးဖိ တဲအါဘၣ်မးနီၤ, အခိၣ်တီန့ၣ် ယကလဲၤဆိလၢ နီၣ်ဂံၢ်လၢ achieve independent ပှၤလၢမၤန့ၢ်က့ၤ independent ဝံၤလီၤန့ၣ် ကလဲၤကဒါပှၤလၢအဆူ ဝံၤလီၤဒီးကတဲလၢပှၤလၢဘၣ်ဃးလၢ advocacy ဒီး rebel တစဲးဖိနီၤ, နီၣ်ဂံၢ်တၢန့ၣ် အဝဲန့ၣ်အဲၣ်ဒိးတဲဘၣ်ဃးလၢ South Sudan မးနီၤ, တၢ်လီၢ် South Sudan န့ၣ် မၤန့ၢ်က့ၤဝဲအထံသဘျ့ကီၢ်သဘျ့လၢ Sudan လီၤ. အဝဲန့ၣ် Sudan န့ၣ် ပမ့ၢ်ကွၢ်ခဲန့ၣ် Sudan န့ၣ် ပၢဝဲတၢ် ပၢတၢ်ပြးန့ၣ် ပၢဝဲဒၣ်လၢ federal လီၤ. Federal မး federal လၢခံလီၤန့ၣ် တၢ်ဒုးတၢ်ယၤအိၣ်ထီၣ် တၢ်အ့ၣ်လိာ်ကၠီၤကဲၤအိၣ်ထီၣ်လီၤန့ၣ် လၢခံလီၤန့ၣ် South Sudan န့ၣ် မၤန့ၢ်က့ၤဝဲဒၣ် ဂဲၤလိာ်ဝဲလၢထံသဘျ့ကီၢ်သဘျ့လီၤမး South Sudan န့ၣ် အတၢ်ဂဲၤလိာ်န့ၣ် ပတဲလဲၣ် စးထီၣ်ဝဲဒၣ်လၢ ဖးယံာ်လံက့ၤမး လၢ 1956 န့ၣ် ပတဲစးဝဲန့ၣ် ပတဲလဲၣ် စးထီၣ်ဝဲဂဲၤလိာ်ဝဲဒၣ်လီၤမး ဂဲၤလိာ်ဝဲ လၢခံလီၤန့ၣ် ပတဲမးလၢ 2011 န့ၣ် မၤန့ၢ်က့ၤဝဲထံသဘျ့ကီၢ်သဘျ့မးနီၤ South Sudan န့ၣ် ဖဲန့ၣ် South Sudan န့ၣ် မ့ၢ်အဝဲန့ၣ်ကလဲၤ အဝဲဒၣ်ပတဲမး အဝဲန့ၣ် ယတဲပၠးဘၣ်သု ဘၣ်ဃးသုလၢအဝဲန့ၣ် လၢ Sudan မး အဝဲ Sudan န့ၣ် ပကလဲၤ Sudan န့ၣ် ကဲဝဲ host country လၢ South Sudan အဝဲမးနီၤ ဒီးပတဘျီဃီန့ၣ် ကလိၣ်ဘၣ်ကိးစ့ၢ်ကီးလၢ mother country မးနီၤ ကဲ အဝဲန့ၣ်အံၤ ပကထံၣ်ဘၣ်လၢအဝဲန့ၣ်မ့ၢ်ဒၣ် South Sudan လီၤ. South Sudan န့ၣ် ဝဲဒၣ်ပတဲလဲၣ် ဂဲၤလိာ်ကျဲးစၢးမၤဝဲဒၣ် ဒ်သိးဒီးန့ၢ်ဂ့ၤထံသဘျ့ကီၢ်သဘျ့လီၤ. လၢခံန့ၣ် တုၤလၢအဝဲမၤန့ၢ်ဂ့ၤ ပတဲလဲၣ် လၢအသူၣ်ထီၣ်ဝဲပဒိၣ်ထံသဘျ့ကီၢ်သဘျ့ဆၢကတီၢ်ဧါန့ၣ် အဝဲ Sudan န့ၣ် အဝဲခဲခဲန့ၣ် အဝဲပၢတၢ်စ့ၢ်ကီးလၢ federal လီၤမးနီၤ. အဝဲန့ၣ် Sudan အဝဲန့ၣ် ကလဲၤပၠးဆၢသုတခါဒီး နာ်က့တချုးလၢမၤန့ၢ်ဝဲထံသဘျ့ကီၢ်သဘျ့အဒုးပှၤ ဒုးလိာ်သးယၤလိာ်သးသံဒီဒူၣ်ဒီထၢယ့ၢ်လီၤ. ဆူညါတခါဒီးန့ၣ် အဝဲန့ၣ် Sudan န့ၣ် ပထံၣ်လီၤဝဲဒၣ်အံၤန့ၣ် အိၣ်ဒီးကျိာ် official language န့ၣ် English အဝဲဒၣ်လၢ ဒီး Swahili လၢခံဘျီန့ၣ် လၢ recognize အကျိာ်န့ၣ် အိၣ်ဝဲဒၣ်ဒီဒူၣ်ယံာ်မး ဖဲန့ၣ် ပမ့ၢ်ကွၢ်န့ၣ် အဝဲန့ၣ် ပကထံၣ်လီၤဝဲဒၣ်ဘၣ်ဃးလၢ South Sudan လၢအဂၤတမံၤအံၤန့ၣ် South Sudan န့ၣ် အတၢ်ဂဲၤလိာ်ဒ်သိးယတဲမကီး စးလၢ 1956 ဒီးဂဲၤလိာ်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  ဂဲၤလိာ်ဝဲဒၣ် တဲတုၤလၢ 2011 မၤန့ၢ်က့ၤ ခီမီန့ၣ် အဝဲ follow ဝဲဒၣ်အမၤပီၣ်ထွဲဝဲ UN တၢ်နဲၣ်ကျဲမး မၤဝဲတဆီတဆီတုၤလၢန့ၣ် autonomy autonomy လၢခံလီၤဒီး လဲၤဂဲၤလိာ်ဝဲကယီကယီခံလီၤလဲၤဒီး တၢ်လၢ autonomy ယၤဒီးယတဲလၢပူၤကွံာ်လီၤ autonomy ဒီး partial recognized state န့ၣ် very close လီၤဝဲန့ၣ် အဃိန့ၣ် လၢခံန့ၣ် ပတဲမးလၢ ဂဲၤလိာ်ဝဲတဆီတဆီလၢ 2011 န့ၣ် ကဲထီၣ်ဝဲ UN mission လီၤန့ၣ် အဝဲန့ၣ် ကဲဝဲဒၣ်ဒိးန့ၢ်ဘၣ်လၢ sovereign title လီၤမးနီၤ အဝဲန့ၣ် အဝဲန့ၣ်လၢ မ့ၢ်တဲဒၣ်ကတိၤလၢန့ၣ် အတၢ်ဒုးတၢ်ယၤလၢတၢ်မၤသံမၤဝီန့ၣ် စးထီၣ်သးန့ၣ် ဖဲ 1972 မးနီၤ အဝဲန့ၣ် လၢ 2011 န့ၣ် မၤန့ၢ်ဝဲထံသဘျ့ကီၢ်သဘျ့ အဝဲန့ၣ် အဝဲန့ၣ် ပထံၣ်လီၤဖဲန့ၣ် အဝဲ South Sudan population န့ၣ် ခဲခဲ အဝဲ 12 ကကွဲၢ်မးနီၤ အဝဲ 12 ကကွဲၢ် အဝဲန့ၣ် South Sudan အဝဲန့ၣ် မ့ၢ်ဖးန့ၣ် တၢ်ဂ့ၢ်တၢ်ကျိၤဒီဒူၣ်လီၤ အဝဲန့ၣ် တဆီတဆီ မ့ၢ်ဖးလၢတၢ်ဂ့ၢ် မ့ၢ်ဖးန့ၣ် ဒီဒူၣ်ဒီထၢ ဒ်သိးလၢခီမီန့ၣ် တၢ်ပတုာ်တၢ်ခးမၤဝဲတၢ် ပတုာ်တၢ်ခးမၤဝဲတၢ်အၢၣ်လီၤအီလီၤတဆီတဆီလဲၤဝဲဒၣ် လဲၤဝဲဒၣ် ခီမီန့ၣ် မၤပီၣ်ထွဲဝဲဒၣ် ယူၤဝဲတၢ်နဲၣ်ကျဲခဲလၢာ်လီၤ. ခဲလၢာ်ဆူညါတခါဒီး အဝဲန့ၣ် South Sudan ပကထံၣ် South Sudan န့ၣ် အဝဲန့ၣ် host country န့ၣ် Sudan ဒီးလၢ ပတဲလဲၣ်လၢထံကီၢ်လၢအအိၣ်ခိၣ်ဃၢၤ ဒ်သိး Congo မ့ၢ်ဂ့ၤ Uganda မ့ၢ်ဂ့ၤ Ethiopia မ့ၢ်ဂ့ၤ Chad မ့ၢ်ဂ့ၤမးနီၤ အဝဲန့ၣ်ထံကီၢ်ဘၣ်န့ၣ်လၢဘူးထီၣ်ဘူးဒီးမး အဝဲတဲထံကီၢ်အိၣ်ခိၣ်ဃၢၤဒီးအတၢ်ပၢၢ်ဆၢန့ၣ်ယံာ်ဝဲဒၣ် ပမ့ၢ်စးထီၣ်နာ်န့ၢ်အီၤဖဲ 1972 န့ၣ် South Sudan န့ၣ် တၢ်ပၢၢ်ဆၢန့ၣ်ယံာ်ဝဲဒၣ် 39 နံၣ်ဒီးမၤန့ၢ်က့ၤဝဲတၢ်သဘျ့မးနီၤ အဝဲန့ၣ် ပလဲၤဆူညါတဘ့ၣ်ဒီး အဝဲန့ၣ် East Timor, East Timor န့ၣ် host country န့ၣ် Indonesia, Indonesia န့ၣ် အဝဲတပၢလၢ federal ဘၣ် ပၢဒၣ်လၢ unitary လီၤမးနီၤ အဝဲန့ၣ် အဝဲဒၣ် East Timor န့ၣ် ပတဲမးလၢ ဂဲၤလိာ်ဝဲဒၣ်တၢ်ပၢၢ်ဆၢန့ၣ် ဂဲၤလိာ်ဝဲဒၣ်စးထီၣ်လၢ အဝဲဒၣ်လၢ Portuguese ပာ်တ့ၢ်သုသ့ၣ်န့ၣ် သုသ့ၣ်န့ၣ် တဲဝဲလၢ ယတအဲၣ်ဒိးမၤသကိးဒီး အဝဲဒၣ် Indonesia အဲၣ်ဒိးထံသဘျ့ကီၢ်သဘျ့ဒီး သုသ့ၣ်န့ၣ် declare ဝဲ အ independent န့ၣ် လၢ 1975 မးနီၤ. ဒီးဂဲၤလိာ် ဂဲၤလိာ် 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 ဂဲၤလိာ်ဝဲ လၢခံန့ၣ် ပတဲမးလၢဂဲၤလိာ်ဝဲ လၢ 2002 န့ၣ် မၤန့ၢ်က့ၤဝဲထံသဘျ့ကီၢ်သဘျ့မး. တချုးလၢမၤန့ၢ်က့ၤထံသဘျ့ကီၢ်သဘျ့ဘၣ်ဟါန့ၣ် ဘၣ်တၢ်ဒုးတၢ်ယၤ ပတဲလဲၣ်တၢ်ဒုးတၢ်ယၤ တၢ်မၤသံမၤဝီဒီဒူၣ်လီၤ. အဃိန့ၣ် ပှၤလၢမၤန့ၢ်က့ၤထံသဘျ့ကီၢ်သဘျ့သ့ၣ်တဖၣ်န့ၣ် အါတက့ၢ်ဂဲၤလိာ်ဝဲဒၣ်သၢကပၤလၢာ် ဂဲၤလိာ်ဝဲဒၣ်တၢတကပၤန့ၣ် သူၣ်ထီၣ်စ့ၢ်ကီးတၢ်ပၢတၢ်ပြးပဒိၣ်ပပှၢ် မၤပီၣ်ထွဲယူၤဝဲတၢ်နဲၣ်ကျဲ ခံထံၣ်တထံၣ်အီၤန့ၣ် ဂဲၤလိာ်စ့ၢ်ဝဲလၢ international ဒ်သိးလၢ ကဆီၣ်သနံးဝဲဒၣ် အဝဲဒၣ်အ host country လၢနကဟ့ၣ်သုသ့ၣ်တၢ်သဘျ့မး အဝဲန့ၣ် ခီမီ အဝဲ process ဝဲန့ၣ် ကွ့ၢ်ကွ့ၢ်လီၤမးနီၤ. အဃိန့ၣ် ပထံၣ်ဘၣ်လၢ East Timor န့ၣ် အဝဲပၢဝဲဒၣ်လၢခဲခဲလၢ unitary မးနီၤ အဝဲ unitary ဘၣ်မးနီၤ အဝဲန့ၣ်ပၢဝဲဒၣ်ခါအံၤဒီး ပတဲလဲၣ် ထံကီၢ်လၢအိၣ်ဖျဲၣ်ထီၣ်သီသ့ၣ်တဖၣ်န့ၣ် အါတက့ၢ်လၢ ဘၣ်ကွၢ်ဆၢၣ်မဲာ်ဒီးတၢ် ဘံဘူစၢၤသၢတၢ်အ့ၣ်လိာ်ကၠီၤကျ့ၤလီၤမး ဘၣ်ဆၣ်သနာ်က့ခဲန့ၣ် ဟဲဂ့ၤထီၣ်ကဒါကွ့ၢ်ကွ့ၢ်လီၤမး. ဒ်သိးယတဲလီၤ ထံကီၢ်လၢအိၣ်ဖျဲၣ်ထီၣ်န့ၣ် အိၣ်ဖျဲၣ်ထီၣ်လၢတၢ်သွံၣ်တၢ်ထံ တအိၣ်ဖျဲၣ်လၢတၢ်အဲၣ်တၢ်ကွံဘၣ် ဒီးအိၣ်ဖျဲၣ်ထီၣ်သီဂၤဒီး ဟးဝဲကျၢၤကျၢၤတကျၢၤကျၢၤဘၣ် ကယီကယီဒီးဒိၣ်ထီၣ်ဝဲဒၣ်ဒီးလဲၤထီၣ်လဲၤထီၣ် ခီမီန့ၣ် ကဲထီၣ်ဝဲဒိၣ်တုာ်ခိၣ်ပှဲၤမးနီၤ ပတဲတၢ်ကတိၤလၢ အဝဲန့ၣ် East Timor independent မး အဝဲန့ၣ် တၢ်ဂဲၤလိာ်န့ၣ် ပမ့ၢ်ကွၢ်ဖဲန့ၣ် East Timor တၢ်ဂဲၤလိာ်န့ၣ် န့ၢ်ယံာ်ဝဲဒၣ်27 နံၣ်မးနီၤ. တၢ်ဂဲၤလိာ်လၢပတဲလၢတၢ်စုဆူၣ်ခီၣ်တကးမ့ၢ်ဂ့ၤလၢ အဝဲန့ၣ် 27 နံၣ်လၢခံန့ၣ် မၤန့ၢ်ဝဲတၢ်သဘျ့မးနီၤ. အဝဲန့ၣ် East Timor အ population န့ၣ် East Timor population န့ၣ် အိၣ်ဝဲဒၣ်တကကွဲၢ်ဘျဲၣ်မးနီၤ. တကကွဲၢ်ဘျဲၣ် East Timor အဝဲထံကီၢ်လၢဂဲၤလိာ်တၢ် ဒီးဂဲၤလိာ်ဝဲကွၢ်တၢ်တုၤလၢန့ၢ်ဂ့ၤထံသဘျ့ကီၢ်သဘျ့မးနီၤ. အဝဲန့ၣ် East Timor ကီၢ်မ့ၢ်ထံၣ်ဖဲ ခီမီန့ၣ် ထံကီၢ်သ့ၣ်တဖၣ်န့ၣ် ပှၤလၢဂဲၤလိာ်တၢ်ယၤန့ၣ် အိၣ်ဒီဒူၣ်ဒံးမး နာ်က့ယမၤပၠးန့ၢ်သုဒိတဘ့ၣ်ခံဘ့ၣ်ယဲလီၤ. အဝဲပှၤဂဲၤလိာ်တၢ်လၢ ဂဲၤလိာ်ဝဲထံသဘျ့ဒီး ဂဲၤလိာ်ဝဲတုၤလၢမၤန့ၢ်ဝဲထံသဘျ့န့ၣ် အကိးဆံးဆံးဖိလၢမၤန့ၢ်ထံသဘျ့ကီၢ်သဘျ့အိၣ်ဒီဒူၣ် ဆူညါတခါဒီး အဝဲန့ၣ်မ့ၢ်ထံၣ်ဂၤ Montenegro, Montenegro နာ်က့န့ၣ် ကဲဝဲပှၤတဖုလၢဂဲၤလိာ်က့ၤဝဲထံသဘျ့ကီၢ်သဘျ့နာ်က့န့ၣ် ဂဲၤလိာ်ဝဲလၢတၢ်ခုၣ်တၢ်ကျဲလၢအခုၣ်တပၤဘၣ်ဆၣ်နာ်က့န့ၣ် တၢ်ဒုးတၢ်ယၤအိၣ်လၢကိးအံၤလီၤ. Montenegro န့ၣ် အဝဲဒၣ် host country န့ၣ် ကဲဝဲဒၣ် Yugoslavia လၢအပူၤကွံာ်န့ၣ် ဒီး Yugoslavia န့ၣ် ပၢလၢ federal လၢခံန့ၣ်လီၤပှီၢ် တၢ်ဒုးတၢ်ယၤကဲထီၣ်အဃိန့ၣ် အဃိန့ၣ် federal န့ၣ်လီၤပှီၢ် အဃိန့ၣ် ပတဲလၢ Montenegro န့ၣ် လၢခံန့ၣ် ပတဲလၢ ဖဲသုသ့ၣ်မၤတုၤတၢ်ခးမ့ၢ်ဂ့ၤ မၤတၢ်အၢၣ်လီၤဒီး အဝဲဒၣ် Yugoslavia ပဒိၣ်န့ၣ်လၢခံလီၤန့ၣ် ခီမီန့ၣ် ဃ့ထီၣ်ဝဲလၢတၢ်ခွဲးတၢ်ယာ်လၢကဘၣ်အိၣ်ဒီး ထုးဖးသးလၢကကဲထီၣ်က့ၤထံသဘျ့ကီၢ်သဘျ့ ဒီး Yugoslavia န့ၣ် ခဲကဲန့ၣ် တၢ်ဆီတလဲက့ၤမ့ၢ်လၢ Serbia မ့ၢ်နီၤ. အဝဲန့ၣ် ပကထံၣ်ဝဲဒၣ် အဝဲဒၣ် Montenegro န့ၣ် ခဲခဲအံၤန့ၣ် အဝဲဒၣ်ပၢဝဲဒၣ်န့ၣ်လၢ unitary အဝဲဒၣ် dominant party မ့ၢ်နီၤ. ဒီးအဝဲ independent န့ၣ် ပတဲမးလၢမၤဝဲ referendum မၤတၢ်လီၤမၤ referendum ဒီးလၢ2006 န့ၣ် အဝဲမၤန့ၢ်ဝဲထံသဘျ့ကီၢ်သဘျ့မ့ၢ်နီၤ. အဝဲန့ၣ်ကလဲၤဆူညါကပျးသုတခါ အဝဲန့ၣ် Montenegro ပကထံၣ်လီၤ Montenegro န့ၣ် အဝဲန့ၣ် Serbia န့ၣ် အိၣ်ဖဲ Serbia န့ၣ် ကဲဝဲ host country ဒီး လၢ Serbia န့ၣ် လၢအပူၤကွံာ်န့ၣ် ကဲဝဲ Yugoslavia န့ၣ် ထံကီၢ်ဖဲခိၣ်ဃၢၤယါသိးလၢ Albania မ့ၢ်ဂ့ၤ Kosovo မ့ၢ်ဂ့ၤ Bosnia တၢ်ဒ်ကဲဝဲ အဝဲဒၣ် Yugoslavia ကလၢလီၤ. လၢခံမးန့ၣ် တၢ်အ့ၣ်လိာ်တၢ်ဒုးတၢ်ယၤကဲထီၣ်အဃိန့ၣ် အဝဲ အ federal ဝဲန့ၣ် တမၤတၢ်ဘၣ်အဃိန့ၣ် လၢခံန့ၣ် လီၤဖးခဲခဲန့ၣ် Serbia န့ၣ် တပၢတၢ်လၢ federal လၢၤဘၣ် အဝဲပၢက့ၤတၢ်လၢ unitary က့လီၤ. မၤဝဲတပ့ၢ်ဘၣ် federal အဝဲန့ၣ် တၢ်မၤ Montenegro အတၢ်ဂၤတဆ့မး အဝဲမၤ referendum pass လီၤ အ referendum န့ၣ် pass ဝံၤလီၤဒီး declare က့ၤဝဲ independent လၢခံနာ်က့န့ၣ် ခီဖျိလၢတၢ်အၢၣ်လီၤဘၣ်အဃိန့ၣ် Serbia န့ၣ် ဟ့ၣ်အ direct လီၤ. နာ်လၢ Kosovo န့ၣ် ပထံၣ်လၢတၢ်ဂ့ၢ်ကီအိၣ် Kosovo န့ၣ် ခီဖျိလၢအ Serbia န့ၣ် တဟ့ၣ်အီၤတၢ်ပျဲခဲလၢာ်ဒံးဘၣ်အဃိန့ၣ် နာ်က့ကဲဝဲ partial recognized state မ့ၢ်နီၤ. ဆူညါတဘ့ၣ်ဒီး အဝဲန့ၣ် ယကတဲဘၣ်ဃးဝဲလၢ ပၢၢ်ဆၢတၢ်အဲၣ်ဒိးထံသဘျ့ကီၢ်သဘျ့ဒီး ဆူဝဲဒၣ် ဆူလၢလီၤမၢ်ပ့ၤယါဒီး မ့ၢ်တဲဒၣ်လၢ မ့ၢ်ဆူလၢမီၢ်ဟီၣ်ခိၣ်တန့ၢ်လၢၤဘၣ်မ့ၢ်နီၤ. တၢ်တဘ့ၣ်န့ၣ် Tamil Tiger, Tamil Tiger န့ၣ် အိၣ်ဝဲဒၣ် Sri Lanka, Tamil Tiger န့ၣ် ဂဲၤလိာ်တၢ် ဒီးအဲၣ်ဒိးဝဲလၢအိၣ်ဒီးထံသဘျ့ကီၢ်သဘျ့က့ ဘၣ်ဆၣ်သနာ်က့န့ၣ် ဖျါဝဲဒၣ်လၢအခိၣ်အနၢ်သ့ၣ်တဖၣ်န့ၣ် တၢ်ပၢတၢ်ပြးတဂ့ၤဘၣ် တၢ်ဂံၢ်စၢ်ဘါစၢ်အိၣ် ဒီးအိၣ်စ့ၢ်ကီးဒီးတၢ်အီၣ်ဘျုးအီၣ်ကဘျၣ် လၢခံဘျီန့ၣ် ပတဲလၢအတၢ်သ့ၣ်တဖၣ်န့ၣ် ဒီးပှၤသ့ၣ်တဖၣ်နာ်က့န့ၣ် တမၤပိာ်ထွဲဝဲဒၣ် UN တၢ်နဲၣ်ကျဲဘၣ် ဒီးပတဲမးလၢအတၢ်ပၢၢ်ဆၢန့ၣ် စးထီၣ်သးဖဲ 1976 ဒီးဖဲ2009 န့ၣ် အတၢ်ပၢၢ်ဆၢန့ၣ် ကတၢၢ်ဂ့ၤလီၤ. တၢ်ပၢၢ်ဆၢကတၢၢ်ဂ့ၤန့ၣ် ခီဖျိလၢ အဝဲဒၣ် Europe လီၤဆီဒၣ်တၢ် Norway သ့ၣ်တဖၣ်န့ၣ် ဒုးအိၣ်ထီၣ်ဝဲဒၣ် ceasefire တၢ်ပတုာ်တၢ်ခး တၢ်ပတုာ်တၢ်ခးလၢ အဝဲဒၣ် Tamil Tiger ဒီး Sri Lanka ပဒိၣ်ဘၢၣ်စၢၤလၢခံဒီး Tamil Tiger ပဒိၣ်သ့ၣ်တဖၣ်န့ၣ် မၤ ceasefire လၢတၢ်ပတုာ်တၢ်ခးဆၢကတီၢ်န့ၣ် Tamil Tiger သ့ၣ်တဖၣ်န့ၣ် တကတီၤသးလၢတၢ်ဒုးတၢ်ယၤဘၣ်. ဘၣ်ဆၣ်သနာ်က့လၢ Sri Lanka ပဒိၣ်န့ၣ် ကတီၤသးလၢတၢ်ဒုးတၢ်ယၤ လၢခံဘျီန့ၣ် Sri Lanka ပဒိၣ်န့ၣ် လဲၤထီၣ်ဒုးဝဲဒၣ် Tiger သ့ၣ်တဖၣ်ဒီး Tiger သုးသ့ၣ်တဖၣ်န့ၣ် ပတဲလၢခံခီဖျိတၢ်ကတီၤထီၣ်ဝဲန့ၣ် ဆူလီၤမး ပတဲလၢ တၢ်စုကဝဲၤန့ၣ် ဘၣ်ပာ်လီၤဝဲဒၣ် surrender ဝဲဒၣ်ခဲလၢာ်လီၤ. အိၣ်ဝဲတန့ၢ်ဘၣ် ခီမီန့ၣ် ဝဲဒၣ်လဲၣ် အဃိန့ၣ် Tamil Tiger တၢ်ပၢၢ်ဆၢန့ၣ် ယံာ်ဝဲဒၣ်33 နံၣ်ယံာ် ဘၣ်ဆၣ်သနာ်က့ဒီး ကတၢၢ်လံမး. အဝဲဆူလံဆူလၢဟူးတန့ၢ်လၢၤဘၣ်. ဆူညါတခါဒီး အဝဲကပြသု အဝဲန့ၣ် ထါမရထါကဃ့ဝဲဒၣ်အကီၢ်, ဘၣ်ဆၣ်သနာ်က့ ခဲဒုးတန့ၢ်လၢၤဘၣ်, မ့ၢ်လဲၣ် ခဲစံးလၢကပၢဝဲန့ၣ်လၢာ်လံမ့ၢ်နီၤ. အဝဲန့ၣ် ထါမရထါက အဝဲန့ၣ် အိၣ်ဒၣ်ဝဲဒၣ်လၢ Sri Lanka န့ၣ် အဝဲန့ၣ်တဘ့ၣ်ဒီး အဝဲန့ၣ်တဘ့ၣ်နီၤ အဝဲကဲဒၣ်မၠီၣ် ပကိးလၢ Mon မ့ၢ်နီၤ, အဝဲမၠီၣ်နာ်က့န့ၣ် Mon တၢ်ပၢၢ်ဆၢန့ၣ် စးထီၣ်ဖဲ 1973 ဒီးကတၢၢ်ဝဲဒၣ်ဖဲ 1993, ဒ်သိးယတဲမုၢ်ကီၢ်လၢ တၢ်လၢ Mon တၢ်ပၢၢ်ဆၢန့ၣ် စးထီၣ်သး ပုံစံ န့ၣ် စးထီၣ်သးလၢ အမဲရကၤလဲၤဒုးအိၣ်ထီၣ်န့ၢ်အီၤလီၤ. မ့ၢ်တၢ်အဲၣ်တၢ်ကတိၤလၢလၢာ်န့ၣ် ဒီးလၢခံလၢအမဲရကၤတၢ်ဒုးဝံၤလီၤန့ၣ် Mon ခိၣ်နၢ်သ့ၣ်တဖၣ်န့ၣ် အမဲရကၤနာ်က့န့ၣ် ပာ်တ့ၢ်အီၤန့ၣ် ခိၣ်နၢ်ကီၢ်န့ၣ် မ့ၢ်စဲးမၤဝဲသ့ဘၣ်တစဲးမၤလၢၤဘၣ်. ဒီးအဂၤတမံၤန့ၣ် Mon ခိၣ်နၢ်သ့ၣ်တဖၣ်န့ၣ် အဝဲမၠီၣ်ခိၣ်နၢ်သ့ၣ်တဖၣ်န့ၣ် အမဲရကၤက့ၤကိးဆူအမဲရကၤလၢကၠီပျီ အမဲရကၤလဲၤဟံးန့ၢ်လၢက့ၤကိးမနုၤလဲၣ် လဲၤလၢကၠီပျီအဃိန့ၣ် ပှၤကတီခိၣ်ရိၣ်မဲလၢကစဲးလဲၤဒံးဝဲလၢ တၢ်ပၢၢ်ဆၢအဂီၢ်န့ၣ် တအိၣ်လၢၤဘၣ်အဃိန့ၣ် ပတဲလဲၣ် လီၤပှီၢ်လီၤမး ဒီးပှၤလၢအိၣ်တ့ၢ်သ့ၣ်တဖၣ်န့ၣ် လၢခံန့ၣ် မၤဂ့ၤတၢ်မၤဂ့ၤတၢ်ပတုာ်တၢ်ခး ဒီး လါအီၤပဒိၣ်မ့ၢ်ဂ့ၤ ယိၤပဒိၣ်မ့ၢ်ဂ့ၤလၢခံလီၤန့ၣ် Mon န့ၣ် တၢ်ပၢၢ်ဆၢန့ၣ် လီၤမၢ်ဝဲဒၣ်ဖးယံာ်လံမးအဃိန့ၣ် တပှၤလၢတၢ်ပၢၢ်ဆၢလီၤမၢ်သ့ၣ်တဖၣ်န့ၣ် မ့ၢ် Google န့ၣ် တၢ်တအိၣ်လၢၤဘၣ် အိၣ်ကထဲ နဘၣ်ကိးဂ့ၤကွၢ်ဂ့ၤ Google နမ့ၢ်ဃုကွၢ်ဂ့ၤလၢ Google ပူၤန့ၣ် ကထံၣ်ကတၢ်အကလုာ်သ့ၣ်တဖၣ်အဂီၢ်လီၤမး အတၢ်ဟူးတၢ်ဂဲၤသ့ၣ်တဖၣ်န့ၣ် တအိၣ်လၢၤဘၣ်မး ခီဖျိတၢ်ပၢၢ်ဆၢန့ၣ်သံလၢာ်လံမး. အဝဲန့ၣ် ဆူညါတခါအံၤန့ၣ် တဲဘၣ်ဃးလၢ human right ဒီး activist ဒီး advocacy မး အခီပညီ ဟီၣ်ခိၣ်ချၢန့ၣ် ပှၤလၢ ခဲသုကနၣ်ဝဲတၢ်ဒုးတၢ်ယၤဒီဒူၣ်ဒီထၢဒံး နပှၤတနီၤနီၤဒုးတၢ်ယၤတၢ်န့ၣ် တမ့ၢ်လၢကမၤန့ၢ်ထံသဘျ့ကီၢ်သဘျ့မ့ၢ်ဂ့ၤ autonomy အဂီၢ်ဘၣ်. ဒုးတၢ်ယၤတၢ်န့ၣ် ခီဖျိလၢအပဒိၣ်ပၢတၢ်ပြးတၢ်န့ၣ် တတူၢ်လိာ်ဝဲဒၣ်ဘၣ်မ့ၢ်ဂ့ၤန့ၣ် တၢ်တဘၣ်အသးဘၣ်ယဒီး ပဒိၣ်မ့ၢ်ပၢလၢသုးန့ၣ် အဲၣ်ဒိးဝဲတၢ်ကပၢတၢ်ကၢန့ၣ်ကၢန့ၣ် အဒ်သိးလၢ ဒ်သိးဖဲဒၣ်ဒိယသိးလၢပယီၤကီၢ်န့ၣ် အပဒိၣ်န့ၣ်ပၢတၢ်လၢတကးဘၣ် အဲၣ်ဒိးလၢတၢ်ကပၢလၢ federal မ့ၢ်ဂ့ၤ ပၢလၢ democracy မ့ၢ်ဂ့ၤ လၢပူၤကွံာ် တမ့ၢ်ထဲပယီၤကီၢ်တဘ့ၣ်လၢကကီၢ်ဂၤန့ၣ်အိၣ်ဒီဒူၣ်လီၤ. ပှၤဒုးတၢ်ပြး ပှၤလၢဟူးဂဲၤဒံးသ့ၣ်တဖၣ်န့ၣ် အတၢ်စုကဝဲၤမ့ၢ်အိၣ်ဘၣ်ဆၣ်နာ်က့န့ၣ် ပှၤကိးလၢ human right activist လီၤ. ဒီးပှၤကိးစ့ၢ်ကီးသ့ၣ်လၢ advocacy အဝဲန့ၣ်ကဲဝဲတၢ်ကရၢကရိ တၢ်ဟူး အဝဲ ပှၤဟီၣ်ခိၣ်ဖိခွဲးယာ်ဂ့ၢ်ဝီတခါ ခီမီန့ၣ် အဝဲဂဲၤလိာ်ဝဲဒ်သိးလၢပှၤကဒိးန့ၢ်ဘၣ်တၢ်ထဲသိးတုၤသိးမ့ၢ်ဂ့ၤ ခီမီန့ၣ် ဘၣ်လၢထံလီၢ်ကီၢ်ပူၤန့ၣ် ဘၣ်တၢ်ဆီၣ်တံၢ်မၤနၢၤ အသုသ့ၣ်ဂဲၤလိာ်ဝဲယၤန့ၣ်လီၤ. တမ့ၢ်လၢဂဲၤလိာ်ဝဲလၢ ကန့ၢ်ဘၣ်ထံသဘျ့ကီၢ်သဘျ့မ့ၢ်ဂ့ၤ autonomy မ့ၢ်ဘၣ်မ့ၢ်နီၤ. အဝဲန့ၣ် ဒီးအါတက့ၢ်လၢတၢ်ဂဲၤလိာ်ဒ်န့ၣ်ကလုၢ်န့ၣ် တၢ်ဖီၣ်တၢ်စုကဝဲၤန့ၣ် ပှၤကိးစ့ၢ်ကီးလၢ rebel လီၤဝဲန့ၣ်. အါတက့ၢ်န့ၣ် အိၣ်ဝဲဒၣ်လၢ rebel စရီပူၤ အိၣ်ဝဲဒၣ်လၢ human right ဝဲပှၤဟူးဂဲၤလၢ အဝဲလၢဂ့ၢ်ဝီခွဲးယာ်စရီပူၤ ဒီးအိၣ်စ့ၢ်ကီးလၢပှၤကတိၤန့ၢ်ခဲဒၣ်လၢ ပှၤသ့ၣ်တဖၣ်န့ၣ်စရီပူၤ တၢ်လၢ advocacy န့ၣ် ပှၤတဒူၣ်ဂ့ၤ ပှၤတဖုဂ့ၤလၢအကတိၤန့ၢ်ခဲဒၣ်လၢပှၤတဂၤဂၤ လၢဘၣ်ပှၤတဂၤဂၤအံၤ ပှၤတဒူၣ်ဒူၣ်ဂ့ၤလၢ ဘၣ်ကီဘၣ်ခဲမ့ၢ်ဂ့ၤ လၢဘၣ်တၢ်ဆီၣ်တံၢ်မၤနၢၤဝဲ ပှၤကိးလၢ advocacy အဝဲယကပျးသုတၢ်ဒိ တၢ်တဒူၣ်န့ၣ် FARC, FARC န့ၣ်အိၣ်လၢ Colombia မ့ၢ်နီၤ. Colombia န့ၣ် Colombia န့ၣ် လၢအပူၤကွံာ်န့ၣ် ပၢဒ်သိးလၢ socialist န့ၣ် ဖးနးယါမ့ၢ်နီၤ. အဃိန့ၣ် အဝဲ FARC န့ၣ် ခီမီပှၤအိၣ်လၢထံလၢပှီကီၢ်ပူၤ လၢတကဲဝဲကလုာ်ဒူၣ်ဖိသ့ၣ်တဖၣ်န့ၣ် ဘၣ်တၢ်ဆီၣ်တံၢ်မၤနၢၤအီၤ ပှၤမၤနၢၤအီၣ်ဃာ်အဃိန့ၣ် FARC သ့ၣ်တဖၣ်န့ၣ် ပာ်ဖှိၣ်အသး FARC န့ၣ် ကဲဝဲကလုာ်ဒူၣ်တဘျုးကလုာ်ဒူၣ်ညါ ပာ်ဖှိၣ်အသးလီၤန့ၣ် သူၣ်ထီၣ်ဝဲဒၣ်သုးလၢ အဝဲခီမီန့ၣ် ဒုးဝဲဒၣ်ပဒိၣ်ဒ်သိးလၢပဒိၣ်န့ၣ် ကမၤဂ့ၤထီၣ်တၢ်ပၢတၢ်ပြးမ့ၢ်ဂ့ၤ, ကဟ့ၣ်အါထီၣ်တၢ်ထဲသိးတုၤသိးမ့ၢ်ဂ့ၤ, ကဟ့ၣ်ကမၤဂ့ၤထီၣ်တၢ်တီတၢ်တြီမ့ၢ်ဂ့ၤ, အဝဲန့ၣ် FARC န့ၣ်မၤဝဲဒၣ်လီၤ. ဘၣ်ဆၣ်သနာ်က့န့ၣ် FARC တၢ်ပၢၢ်ဆၢန့ၣ် စးထီၣ်လၢ 1964 န့ၣ် ဖဲ 2017 န့ၣ် FARC အခိၣ်အနၢ်ပှၤတီခိၣ်ရိၣ်မဲသ့ၣ်တဖၣ် မၤဝဲတၢ်ပျံၤတၢ်ခးဒီး Colombia ပဒိၣ်, ဒီးလၢခံလီၤန့ၣ် FARC တၢ်စုကဝဲၤသ့ၣ်တဖၣ်န့ၣ် လဲၤအးလီၤဝဲဆူ UN စုပူၤ. အဝဲန့ၣ် အဃိန့ၣ် ပမ့ၢ်တဲတၢ်ကတိၤလၢ FARC အတၢ်ဟူးတၢ်ဂဲၤဘၣ်ဃးလၢ အန့ၣ်ဝဲန့ၣ် FARC တၢ်ဟူးတၢ်ဂဲၤသ့ၣ်တဖၣ်န့ၣ် ပတုာ်လၢာ်လံမး မ့ၢ်တဲတၢ်ကတိၤလၢလၢာ်န့ၣ် မ့ၢ်တပတုာ်ဝဲ 100% ဘၣ်နာ်က့န့ၣ် 80% န့ၣ် ပတုာ်လၢာ်လံမးဝဲလဲၣ်. အခိၣ်အနၢ်န့ၣ် မၤတၢ်ပျံၤတၢ်ခးဝဲလီၤန့ၣ် ပတဲလၢပာ်လီၤလၢတၢ်စုကဝဲၤလၢာ်လံမး. အဃိန့ၣ် အဝဲန့ၣ် ပှၤဂဲၤလိာ်တၢ်ဒ်တကလုာ်န့ၣ် အိၣ်ဝဲဒၣ်လၢ rebel ထီဘိန့ၣ် ပှၤကိးလၢ rebel ဒီးမ့ၢ်စ့ၢ်ကီး ပှၤတဘျီဃီန့ၣ် ပှၤကိးလၢ advocacy မ့ၢ် human right မ့ၢ်ဂ့ၤပာ်လီၤ. ဒီးအဂၤတမံၤန့ၣ် FARC နာ်က့န့ၣ် အဝဲန့ၣ် အဝဲ Colombia ဆီၣ်သနံးအီၤလၢ ထံဂၤကီၢ်ဂၤ နပၢ်ယထံဂၤကီၢ်ဂၤဆီၣ်သနံးအီၤ UN ဆီၣ်သနံးအီၤလၢကပာ်လီၤဝဲတၢ်စုကဝဲၤ. အခီမီန့ၣ် မ့တမ့ၢ်လၢအဒုးန့ၢ်ထံသဘျ့ကီၢ်သဘျ့ဘၣ်န့ၣ် မၤ autonomy ဘၣ်န့ၣ် ဒုးဝဲန့ၣ် အခီပညီတအိၣ်ဘၣ်မး. အခီပညီန့ၣ် ကဲထီၣ်တၢ်သံတၢ်ပှၢ် မ့ၢ်ဘျီန့ၣ် တဘျီတခီၣ်န့ၣ် ကဲထီၣ်ဝဲဒၣ်လၢပမၤတၢ်မူၤတၢ်ဘှီး အပှၤကဒဲကဒဲန့ၣ် control လိာ်သးတန့ၢ်ဘၣ်မး ပၢလိာ်သးတန့ၢ်လၢၤဘၣ်. အဃိန့ၣ် ခဲခဲန့ၣ် FARC တၢ်န့ၣ် ယံာ်ဝဲဒၣ် 53 နံၣ်ယဲၢ်မးနီၤ. FARC ဝဲ နဂၤတဒူၣ်ဒီး အဝဲန့ၣ် FARC လၢ FARC အတၢ်ဟူးတၢ်ဂဲၤ လၢအအိၣ်မူအိၣ်ဂဲၤဒံးအခါန့ၣ် အဝဲဟီၣ်ကဝီၤလၢအဂဲၤဝဲဒၣ်အံၤန့ၣ် အဝဲန့ၣ် Colombia ကီၢ်လီၤ. အဝဲန့ၣ် FARC သ့ၣ်တဖၣ်ဟူးဂဲၤဝဲဒၣ်ဖဲအံၤနီၤ. ဆူညါတခါဒီး ဆူညါတခါန့ၣ် အဝဲန့ၣ် အဝဲဒၣ်လၢ မုၢ်ကီၢ်ယတဲမ့ၢ်ဃးလၢ Colombia န့ၣ် Colombia န့ၣ် အဝဲပၢတၢ်လၢ အဝဲပၢဝဲဒၣ်လၢ unitary မး တပၢတၢ်လၢ federal အဝဲန့ၣ် အဝဲဒၣ် Colombia ကီၢ်မးနီၤ. အဝဲန့ၣ် ဆူညါတခါဒီး ဆူညါတခါန့ၣ် အဝဲန့ၣ် ပကထံၣ်အဝဲကဲဝဲ KNU, KNU န့ၣ် အဝဲန့ၣ် အိၣ်ဝဲဒၣ်တၢ်ကရၢကရိ အိၣ်ဝဲဒၣ်ဒီးအသုးနီတယၤ, အဝဲန့ၣ် KNU စ့ၢ်ကီးန့ၣ် ကဲစ့ၢ်ကီးဝဲတၢ်ကရၢကရိတခါလၢ ဂဲၤလိာ်တၢ်လၢ human right မ့ၢ်ဂ့ၤလၢ ခီမီန့ၣ် အပဒိၣ်န့ၣ် ပၢတၢ်န့ၣ် တတူၢ်လိာ်ဝဲဒၣ်ဘၣ်မး, ဒ်သိးပယီၤပဒိၣ်န့ၣ် ပၢတၢ်လၢ unitary မ့ၢ်ဂ့ၤ ပၢတၢ်ပာ်ဒီးသုးမ့ၢ်ဂ့ၤန့ၣ် တတူၢ်လိာ်ဝဲဒၣ်ဘၣ် KNU န့ၣ် အဲၣ်ဒိးဝဲဒၣ်လၢအပယီၤပဒိၣ် လၢအမ့ၢ်ဝဲဒၣ် အဲၣ်ဒိးဝဲဒၣ်လၢအပဒိၣ်လၢအမ့ၢ်ဝဲဒၣ်ပယီၤပဒိၣ်မ့ၢ်ဂ့ၤန့ၣ် အဝဲန့ၣ် ကပၢကတၢ်လၢ federal system မးနီၤ. အဝဲန့ၣ် နာ်က့န့ၣ် KNU အန့ၣ် လၢခီဖျိလၢအပူၤကွံာ်န့ၣ် လၢတၢ်မၤနီၣ်မၤဃါဝဲဒၣ်လၢတဘျီန့ၣ် အသုန့ၣ်ဂဲၤလိာ်ဝဲဒ်သိး independent လီၤ. ဘၣ်ဆၣ်သနာ်က့ 1976 န့ၣ် အသုတၢ်ဂဲၤလိာ်န့ၣ် ဆီတလဲကဆူ federal system န့ၣ် စံးဒၣ်န့ၣ် ခီမီန့ၣ် တလိၣ်ဘၣ်ထံသဘျ့ကီၢ်သဘျ့ဘၣ် autonomy န့ၣ် တလိၣ်ဘၣ်လၢၤဘၣ်. လိၣ်ဘၣ်တဲဝဲဒၣ်လၢအပဒိၣ် အဲၣ်ဒိးဝဲဒၣ်လၢအပဒိၣ်န့ၣ် ကပၢတၢ်လၢ federal မးနီၤ. အဃိန့ၣ် လီၤဆီဒၣ်တၢ်လၢပှၤလၢအဂဲၤလိာ်တၢ်ဒ်တကလုာ်န့ၣ် ပကထံၣ်လီၤ. ပမ့ၢ်က့ၤကွၢ်လၢမုၢ်ကီၢ် နာ်က့အိၣ်လီၤ မ့ၢ်ကွၢ်ဝဲန့ၣ် အဝဲန့ၣ် အထံကီၢ်အနီတယါတအိၣ်ဘၣ်, အထံကီၢ်အတၢ်ပနီၣ်တအိၣ်ဘၣ်, အိၣ်ဒၣ်တၢ်လၢအတၢ်ကရၢကရိသ့ၣ်တဖၣ် အတၢ်ပနီၣ်အိၣ်, ဒ်သိးတၢ်ကရၢကရိမ့ၢ်အိၣ်ဒီးအသုးအဂီၢ်န့ၣ် အတၢ်ကရၢကရိအသုးနီတယါယါန့ၣ်အိၣ်မးနီၤ. အဝဲန့ၣ် ဘၣ်ဆၣ်လၢထံကီၢ်အတၢ် ထံကီၢ်အနီတယါဒီးထံကီၢ်တၢ်ပနီၣ်န့ၣ်တအိၣ်ဘၣ်ဝဲ. အဃိန့ၣ် တၢ်လၢ KNU အဂီၢ်ဒ်န့ၣ် အတၢ်ဟူးတၢ်ဂဲၤအဂီၢ်န့ၣ် ပတဲမးလၢ အတၢ်ဟူးတၢ်ဂဲၤန့ၣ် စးလၢ 1949 ဒီးမၤဝဲတၢ်ပျံၤတၢ်ခးလၢ အပဒိၣ်န့ၣ် ယံာ်ဝဲဒၣ်လၢဖဲ 2012 န့ၣ်မးနီၤ. 2012 အဃိန့ၣ် န့ၢ်ဝဲဒၣ်နံၣ် 60 ဘျဲၣ်ယံၤမးနီၤ, တၢ်ဝဲ တၢ်ဟူးတၢ်ဂဲၤန့ၣ်မး ခဲခဲဒၣ်တၢ်ပျံၤတၢ်ခးဒီးကတိၤသကိးက့ၤဝဲဒီး ကဘၣ်မၤက့ၤဝဲဒၣ်ယသိးလၢ တခါမးကဘၣ်မၤသကိးက့ၤဝဲမး. အဝဲန့ၣ် ပမ့ၢ်ထံၣ်လၢဟီၣ်ခိၣ်ဂီၤဖဲတၢ်တဖၣ်အံၤန့ၣ် ကဲဝဲ KNU ဖဲအဟူးဂဲၤမးနီၤ. အဝဲန့ၣ်ဆူညါတခါဒီး အဝဲဆူညါတခါဒီး ပကထံၣ်ဝဲန့ၣ် Uganda, Uganda န့ၣ် အဝဲ Uganda န့ၣ် အိၣ်ဝဲဒၣ်လၢ Ethiopia, Uganda န့ၣ် အဝဲဂဲၤလိာ်ဒၣ်ဒ်သိးဒီး ဒ်သိးယတဲမုၢ်ကီၢ် KNU လီၤ. အဲၣ်ဒိးဝဲဒၣ်လၢအပဒိၣ်န့ၣ် ခီမီန့ၣ် ကဟ့ၣ်အီၤတၢ်ခွဲးတၢ်ယာ် ဒ်သိးလၢ ကပၢၤဃာ်ဝဲဒၣ်လုၢ်လၢ်ထူသနူမ့ၢ်ဂ့ၤ အတၢ်လီၢ်တၢ်ကျဲမ့ၢ်ဂ့ၤ ခီမီန့ၣ် အဲၣ်ဒိးအါထီၣ်က့ၤဝဲတၢ်ခွဲးတၢ်ယာ်မးနီၤ, တၢ်ခွဲးယာ်စှၤအဃိန့ၣ် Uganda, Uganda န့ၣ် အဝဲန့ၣ် အဝဲတၢ်ဂဲၤလိာ်န့ၣ် ဒ်သိးဒီး KNU မုၢ်ကီၢ်ခဲလၢာ်အဝဲန့ၣ် တမ့ၢ်လၢအမိၢ်န့ၣ် ဂဲၤလိာ်ဝဲလၢကန့ၢ်ဂ့ၤထံသဘျ့ကီၢ်သဘျ့မ့ၢ်ဂ့ၤ autonomy ဂဲၤလိာ်ဝဲဒ်သိးလၢအပဒိၣ်န့ၣ် ကမၤက့ၤဒၣ်ဝဲတၢ်ပၢတၢ်ပြး, အပဒိၣ်န့ၣ် ကဟ့ၣ်အါထီၣ်သုသ့ၣ်အတၢ်ခွဲးတၢ်ယာ် အတၢ်မိၣ်န့ၢ်သးလီ တၢ်မၤ တၢ်လၢအဝဲဒၣ်ဒ်သိးလၢ self determination န့ၣ် ထီဘိန့ၣ် ဘၣ်ဃးလၢ လုၢ်လၢ်ထူသနူသ့ၣ်တဖၣ်မးနီၤ, အဝဲကပၢၤဃာ်ဝဲကသ့အဂီၢ်မးနီၤ ဂဲၤလိာ်ဝဲဒၣ်, ဒီးအတၢ်ဂဲၤလိာ်န့ၣ် စးထီၣ်ဝဲလၢ 1977 ဒီးတုၤဝဲဒၣ်လၢခဲခဲအံၤမးနီၤ, တုၤဝဲဒၣ်လၢ အဝဲတုၤလၢ 2008 န့ၣ် အဝဲန့ၣ် အဝဲမၤပကတဲဝဲတၢ်ပျံၤတၢ်ခး ဒီးကမၤက့ၤဝဲ reintegration, reintegration န့ၣ် စံးဒၣ်န့ၣ် ခီမီန့ၣ် ကက့ၤမၤသကိးဝဲဒီးပဒိၣ် ကတပီၢ်သပီၢ်သကိးက့ၤဝဲဒီးပဒိၣ် ဒ်သိးလၢပဒိၣ်န့ၣ် ကဟ့ၣ်အီၤသုသ့ၣ် အါထီၣ်က့ၤဝဲတၢ်ခွဲးတၢ်ယာ်မးနီၤ, အဝဲန့ၣ် အဝဲဒၣ် Uganda န့ၣ် အဝဲန့ၣ်ဟူးဂဲၤဝဲဒၣ်လၢ Ethiopia ကီၢ်ပူၤမးနီၤ, အဝဲန့ၣ် ပကထံၣ်လီၤအံၤ အဝဲန့ၣ် Ethiopia, Ethiopia န့ၣ် အဝဲပၢတၢ်လၢ federal ယ့ၢ်လီၤမးနီၤ, အဝဲန့ၣ် ပဘၣ်သ့ၣ်ညါတခါ Ethiopia ဆူညါတခါဒီး အဝဲန့ၣ် ABSDF, ABSDF န့ၣ် ကဲဝဲတၢ်ကရၢကရိတခါက့ ဘၣ်ဆၣ်သနာ်က့ အိၣ်ဒီးအသုးအံၤ အဝဲအိၣ်ဒၣ်လၢဟူးဂဲၤဒၣ်လၢပယီၤကီၢ်လီၤ. လၢ ခီဖျိလၢ အဝဲဒၣ် အပဒိၣ်န့ၣ် ပၢတၢ်ပြးတၢ်လၢသုးမ့ၢ်ဂ့ၤ ပၢတၢ်ပြးတၢ်လၢ unitary မ့ၢ်ဂ့ၤ တတူၢ်လိာ်ဝဲဒၣ်ဘၣ်. အဲၣ်ဒိးဝဲလၢအပဒိၣ်န့ၣ် ကပၢတၢ်လၢ democracy စံးဒၣ်န့ၣ် အဝဲသုအတဲဝဲလၢ democracy န့ၣ် ခီမီန့ၣ်လၢ ဒ်သိးလၢဘျီၣ်ဒိၣ်ပူၤန့ၣ် သုးတပာ်ပာ်နီတဂၤဘၣ်ယဲန့ၣ် ခီမီန့ၣ် အတၢ်ပၢတၢ်ပြးန့ၣ် ခဲခဲန့ၣ် ပယီၤတၢ်ပၢတၢ်ပြးန့ၣ် unitary အဲၣ်ဒိးဝဲဒၣ်လၢကပၢကပြးလၢ federal ယဲန့ၣ်မးနီၤ. အဃိန့ၣ် ပှၤသ့ၣ်တဖၣ်အံၤန့ၣ် အတၢ်ဟူးတၢ်ဂဲၤန့ၣ် အဝဲန့ၣ် တၢ်ကရၢကရိဝဲန့ၣ် စးထီၣ်ဟူးဂဲၤဝဲဒၣ်လၢ 1974 ဒီးဖဲ 2015 န့ၣ် မၤဝဲတၢ်ပျံၤတၢ်ခးဒီးပဒိၣ်မးနီၤ. လၢခံလီၤန့ၣ် ခဲန့ၣ် ကတိၤသကိးဝဲဒၣ်လၢကဘၣ်မၤဝဲဒၣ် integration မးနီၤ, လၢကက့ၤမၤသကိး ပဒိၣ်ဒ်လဲၣ်မးနီၤ. အဃိန့ၣ် တၢ်သ့ၣ်တဖၣ်လၢပာ်ဖျါထီၣ်သုန့ၣ် မ့ၢ်ဒၣ်တၢ်အဒိတၢ်လီၤ. လၢအဂၤန့ၣ် အိၣ်ဒီဒူၣ်န့ၣ်မး ပှၤလၢဟူးဂဲၤလၢပှၤဂ့ၢ်ဝီခွဲးယာ် ဒ်သိးလၢကဲဝဲ advocacy group ယါယါအံၤန့ၣ် အိၣ်ဒီဒူၣ်မး advocacy group န့ၣ် တနီၤနီၤန့ၣ် တအိၣ်ဒီးတၢ်စုကဝဲၤဘၣ် တဖီၣ်ဝဲတၢ်စုကဝဲၤဘၣ်, အိၣ်ဒီးတၢ်ဟူးဂဲၤဝဲဒၣ်လၢ peacefully လီၤ. လၢပတဲမးလၢ လၢတၢ်မုာ်တၢ်ခုၣ် ယသးလၢပတဲလၢ တမ့ၢ်လၢတၢ်ဒုးတၢ်ယၤလၢကျိလၢဝၣ်ဘၣ် ဂဲၤလိာ်ဝဲဒၣ်ကတိၤ ဂဲၤလိာ်ဝဲလၢထးခိၣ်မ့ၢ်လၢကွဲးလံာ်ကွဲးလဲၢ်န့ၣ် အိၣ်ဒီဒူၣ်, နာ်က့ယပျးန့ၢ်သုန့ၣ် ဒူၣ်ပှၤတဒူၣ်ဂဲၤလိာ်ဝဲဒၣ်ဒီး တမ့ၢ်ဂဲၤလိာ်ဝဲထဲလၢ တဲလၢထးခိၣ်ဘၣ် ခီမီအိၣ်ဒီးတၢ်စုကဝဲၤ ခီမီန့ၣ် အဝဲခးဝဲဒၣ်ပဒိၣ်အံၤမ့ၢ်နီၤ. အဃိန့ၣ် ခီဖျိလၢခးဝဲပဒိၣ်အဃိန့ၣ် အိၣ်ဝဲဒၣ်လၢ rebel အဝဲန့ၣ် ပှၤကိးသုလၢ rebel အိၣ်ဝဲဒၣ်လၢ rebel စရီ တၢ်ဒိၣ်အံၤ အဝဲန့ၣ် မ့ၢ်ဒၣ်လၢယအဲၣ်ဒိးတဲမ့ၢ်နီၤ. အဝဲန့ၣ် အဃိန့ၣ် တနံၤညါဒုးယအဲၣ်ဒိးတဲပှဲၤအံၤလီၤ. ပှၤလၢဒိကနၣ်တၢ်သ့ၣ်တဖၣ်န့ၣ် ယအဲၣ်ဒိးတဲအီၤလၢတၢ်ဘျုးလီၤ.